မၤအတၢ် အဆၢဒိၣ် 23 ဒီးစီၤပီလူးကွၢ်ပှၤသးပှၢ်အတၢ်အိၣ်ဖှိၣ်လီၤတံၢ်လီၤဆဲး, ဒီးစံးဝဲဒၣ်, ပှၤဒီပုၢ်ဝဲၢ်သ့ၣ်ဧၢ, ယမၤတၢ်အိၣ်ဒီးယသးလၢသ့ၣ်ညါဒၣ်တၢ်လၢအဂ့ၤ ဒီဖျၢၣ်ညါလၢယွၤအမဲာ်ညါ တုၤမုၢ်မဆါတနံၤအံၤလီၤ. ဒီးပှၤလုၢ်တၢ်အခိၣ် စီၤအနၤနံ မၤလိာ်ပှၤဆၢထၢၣ်လၢအဃၢၤ, ဒ်သိးအကတီၢ်စီၤပီလူးအထးခိၣ်လီၤ. တုၤနုၤတစုစီၤပီလူးစံးဘၣ်အီၤ, တၢ်ဒူၣ်လၢအဖှူဝါအသးဧၢ, ယွၤကတီၢ်နၤလီၤ. ကဆ့ၣ်နီၤစံၣ်ညီၣ်ယၤဒ်တၢ်သိၣ်တၢ်သီအသိး, ဒီးဖဲအထီဒါတၢ်သိၣ်တၢ်သီအသိးဒီး နမၤလိာ်ပှၤကတီၢ်ယၤဧါ. ဒီးပှၤဆၢထၢၣ်လၢအဃၢၤစံးဝဲဒၣ်, နဒုးဒွဲၣ်ယွၤအပှၤလုၢ်တၢ်အခိၣ်ဧါ. ဒီးစီၤပီလူးစံးဝဲဒၣ်, ဒီပုၢ်ဝဲၢ်သ့ၣ်ဧၢ, အဝဲန့ၣ်မ့ၢ်ပှၤလုၢ်တၢ်အခိၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်ကွဲးအသး သုပဒိၣ်ပပှၢ်န့ၣ် သုတစံးအၢအီၤတဂ့ၤ. ဒီးစီၤပီလူးသ့ၣ်ညါလၢပှၤတနီၤနီၤမ့ၢ်ပှၤစဒူကဲ, ဒီးတနီၤမ့ၢ်ပှၤဖၤရံၤၡဲ, ဒီးကိးပသူထီၣ်လၢပှၤသးပှၢ်အတၢ်အိၣ်ဖှိၣ်အပူၤ, ပှၤဒီပုၢ်ဝဲၢ်ဧၢ, ယဲဒၣ်အံၤ ယမ့ၢ်ပှၤဖၤရံၤၡဲ, ဒီးပှၤဖၤရံၤၡဲအဖိခွါလီၤ. လၢတၢ်မုၢ်လၢ် ဒီးပှၤသံဂဲၤဆၢထၢၣ်က့ၤအဂ့ၢ်န့ၣ် ယဘၣ်တၢ်စံၣ်ညီၣ်အံၤလီၤ. ဒီးတုၤအစံးတၢ်န့ၣ်ဒီး, ပှၤဖၤရံၤၡဲ ဒီးပှၤစဒူကဲ ဂ့ၢ်လိာ်ဘှီလိာ်အသး, ဒီးပှၤဂီၢ်မုၢ်လီၤဖးလိာ်အသးလီၤ. အဂ့ၢ်ဒ်အံၤ, ပှၤစဒူကဲစံးဝဲလၢပှၤသံတဂဲၤဆၢထၢၣ်က့ၤဘၣ်, ဒီးပှၤမူခိၣ်ဖိမ့ၢ်ဂ့ၤ, သးမ့ၢ်ဂ့ၤ, တအိၣ်ဘၣ်ဝဲဘၣ်. မ့မ့ၢ်ပှၤဖၤရံၤၡဲန့ၣ် စံးဝဲလၢအအိၣ် 2000 လၢာ်လီၤ. ဒီးပှၤကလးထီၣ်ဖးဒိၣ်, ဒီးပှၤကွဲးလံာ်လၢပှၤဖၤရံၤၡဲအကျါတဖၣ် ဂဲၤဆၢထၢၣ်ဒီးတဲလိာ်ဃိလိာ်အသးဒီးစံးဝဲဒၣ်, ပှၤတဂၤအံၤ ပတထံၣ်ဘၣ်တၢ်ကမၣ်လၢအလိၤနီတမံၤဘၣ်. မ့မ့ၢ်သးမ့ၢ်ဂ့ၤ, ကလူးမ့ၢ်ဂ့ၤ, မ့ၢ်ကတိၤတ့ၢ်တၢ်ဒီးအီၤန့ၣ်, မ်ပသုတထီဒါယွၤတဂ့ၤ. ဒီးဂ့ၢ်လိာ်ဘှီလိာ်အသးနးနးကလဲာ်ဒီး, ပှၤသုးဖိ 1000 အခိၣ်န့ၣ် ဘၣ်ယိၣ်လၢအကထူးဆ့ဆိဘၣ်ဖုးစီၤပီလူး, ဒီးမၤလိာ်ပှၤသုးဖိတဖၣ်ဒ်သိးအကလဲၤလီၤဟံးန့ၢ်ဆူၣ်အီၤလၢတၢ်သးကံၢ်ပူၤ, ဒီးဟဲဆှၢအီၤဆူပှၤသုးဖိအဟံၣ်ပူၤလီၤ. ဒီးလၢခံတနၤန့ၣ်, ကစၢ်ဆၢထၢၣ်ဒီးအီၤဒီးစံးဝဲဒၣ်, စီၤပီလူးဧၢ, ပာ်နသးခုတလ့ၢ်တက့ၢ်. အဂ့ၢ်ဒ်အံၤ, ဒ်နအုၣ်နသးလၢယဂီၢ်လၢယရူၤၡလ့ၣ်အပူၤအသိးန့ၣ်, နဘၣ်အုၣ်နသးလၢရိမ့ၤအပူၤ ဒ်န့ၣ်အသိးလီၤ. ဒီးမုၢ်ဆ့ၣ်ထီၣ်န့ၣ်, ပှၤယူဒၤဖိတနီၤနီၤအၢၣ်လီၤအီလီၤလိာ်အသး, ဒီးဆိၣ်လီၤဒၣ်အသးဒီးစံးဝဲဒၣ်, သးတချုးမၤသံဒံးဘၣ်စီၤပီလူးဒီး, သးတအီၣ်တအီဘၣ်တၢ်ဘၣ်. ဒီးပှၤအၢၣ်လီၤအီလီၤတၢ်အံၤ အိၣ် 40 အဘျဲၣ်လီၤ. ဒီးအဝဲသ့ၣ်တဖၣ်လဲၤဝဲဆူပှၤလုၢ်တၢ်အခိၣ်, ဒီးပှၤသူၣ်က့သးပှၢ်အအိၣ်, ဒီးစံးဝဲဒၣ်, ပစိာ်လီၤပသးလၢတၢ်ဆိၣ်အၢလၢ ပတချုးမၤသံဒံးဘၣ်စီၤပီလူးဒီး, ပတအီၣ်ဘၣ်တၢ်ဘၣ်. မၤသးဒ်န့ၣ်ဒီး, ခဲကနံၣ်အံၤ, ပာ်သုသးဒ်သုကသ့ၣ်ညါအဂ့ၢ်အပီၢ်လီၤတံၢ်လီၤဆဲးတက့ၢ်ဒီး, သုဝဲဒၣ်ဒီးပှၤသူၣ်က့သးပှၢ်တဖၣ် ဃ့ကညးပှၤသုးဖိ 1000 အခိၣ်, ဒ်သိးအကဆှၢလီၤအီၤဆူသုအိၣ်တက့ၢ်. ဒီးတချုးအဟဲဘူးဒံးဘၣ်ဒီး, ပအိၣ်ကတဲာ်ကတီၤပသး ဒ်သိးပကမၤသံအီၤလီၤ. ဒီးစီၤပီလူးအဒီပုၢ်ဝဲၢ်မုၣ်အဖိခွါ နၢ်ဟူလၢတၢ်ခိးခူသူၣ်, ဒီးလဲၤနုာ်ဝဲဆူပှၤသုးဖိအဟံၣ်, ဒီးစံးဘၣ်တဲဘၣ်စီၤပီလူးလီၤ. ဒီးစီၤပီလူးကိးန့ၢ်ပှၤသုးဖိ 100 အခိၣ်တဂၤဆူအအိၣ်ဒီးစံးဝဲဒၣ်, ဆှၢပှၤဖိသၣ်ခွါတဂၤအံၤဆူပှၤသုးဖိ 1000 အခိၣ်အအိၣ်တက့ၢ်. အဂ့ၢ်ဒ်အံၤ, ကတိၤတၢ်ဒီးအီၤအလီၢ်အိၣ်တမံၤလီၤ. မၤသးဒ်န့ၣ်ဒီး ဟံးန့ၢ်အီၤ, ဒီးဆှၢအီၤဆူပှၤသုးဖိ 1000 အခိၣ်အအိၣ်, ဒီးစံးဝဲဒၣ်, ပှၤဘၣ်စၢဃာ်စီၤပီလူး ကိးယၤဆူအအိၣ်, ဒီးဃ့ကညးယၤ, ဒ်သိးယကဆှၢပှၤဖိသၣ်ခွါတဂၤအံၤဆူနအိၣ်, လၢအကတိၤတၢ်ဒီးနၤအလီၢ်အိၣ်တမံၤလီၤ. ဒီးပှၤသုးဖိ 1000 အခိၣ်န့ၣ် ဟံးန့ၢ်အစု, ဒီးဆှၢအီၤဆူတၢ်တဒၢ, ဒီးသံကွၢ်အီၤ, တၢ်လၢနကစံးဘၣ်တဲဘၣ်ယၤန့ၣ် မ့ၢ်တၢ်မနုၤတမံၤလဲၣ်. ဒီးစံးဝဲဒၣ်, ပှၤယူဒၤဖိတဖၣ် အၢၣ်လီၤအီလီၤလၢအကဃ့နၤ, ဒ်သိးနကဆှၢလီၤစီၤပီလူး ဆူပှၤသးပှၢ်အတၢ်အိၣ်ဖှိၣ်အပူၤ ခဲဂီၤကိာ်, ဒီးပာ်အသးဒ်သိးအသးကသံကွၢ်သံဒိးအီၤလီၤတံၢ်လီၤဆဲးတက့ၢ်လီၤ. မၤသးဒ်န့ၣ်ဒီး, သုတအၢၣ်လီၤအီလီၤအီၤတဂ့ၤ. အဂ့ၢ်ဒ်အံၤ, ပှၤခိးအကျဲဒီးဆိၣ်လီၤအသးလၢအတချုးမၤသံဒံးဘၣ်အီၤဒီး သးတအီၣ်တအီဘၣ်တၢ်ဘၣ်, အိၣ်ဝဲ 40 ဂၤအဘျဲၣ်လီၤ. ဒီးခဲကနံၣ်အံၤ, အိၣ်ကတဲာ်ကတီၤအသးတကူၢ်သ့ၣ်, ဒီးကွၢ်လၢ်နကအၢၣ်လီၤအီလီၤတၢ်အကျဲလီၤ. မၤသးဒ်န့ၣ်ဒီး ပှၤသုးဖိတကထိအခိၣ်ပျၢ်ပှၤဖိသၣ်ခွါ, ဒီးမၤလိာ်ဝဲ, နသုတစံးဘၣ်တဲဘၣ်ပှၤလၢနစံးဘၣ်ယၤတဖၣ်အံၤ နီတဂၤတဂ့ၤ. ဒီးပှၤသုးဖိတကထိအခိၣ် ကိးန့ၢ်ပှၤသုးဖိ 100 အခိၣ်ခံဂၤဆူအအိၣ်, ဒီးစံးဝဲဒၣ်, ခဲမုၢ်နၤလၢ 3 နၣ်ရံၣ်, ဒ်သိးနကလဲၤဆူကဲစၤရံၤဒီး, ကတဲာ်ကတီၤပှၤသုးဖိ 200, ဒီးပှၤကသ့ၣ်သုး 70, ဒီးပှၤဘှီသုး 200, ဒီးမ်အဟံးန့ၢ်ဆၣ်ဖိကီၢ်ဖိတဒု လၢအကဒုးဒိးစီၤပီလူး, ဒီးဆှၢအီၤကစီဒီဆူပဒိၣ်ဖးဒိၣ်စီၤဖ့လံးအအိၣ်တက့ၢ်. ဒီးကွဲးလံာ်ဟ့ၣ်ယုၢ်ဒ်အံၤ, ယၤစီၤကျီးဒံလူစံစံးဘၣ်နၤ, တၢ်ဒိၣ်ကစၢ် ပဒိၣ်ဖးဒိၣ်စီၤဖ့လံးဧၢ, မ်နအိၣ်ခုၣ်အိၣ်မုာ်တက့ၢ်. ပှၤတဂၤအံၤ ပှၤယူဒၤဖိဟံးဃာ်အီၤ, ဒီးကမၤသံတ့ၢ်အီၤ, ဒီးယနၢ်ဟူလၢအမ့ၢ်ပှၤရိမ့ၤဖိဒီး, ယလဲၤဒီးသုးဖိတဖၣ်, ဒီးယထုးထီၣ်ကွံာ်အီၤလီၤ. ဒီးမ့ၢ်အပာ်တၢ်ကမၣ်လၢအလိၤဒ်လဲၣ်ဒ်လဲၣ်အဂ့ၢ်န့ၣ်, တၢ်မိၣ်သ့ၣ်ညါယသးဒီး, ယလဲၤစိာ်အီၤဆူအပှၤသးပှၢ်အတၢ်အိၣ်ဖှိၣ်အပူၤလီၤ. ဒီးယထံၣ်န့ၢ်တၢ်ပာ်တၢ်ကမၣ်လၢအလိၤန့ၣ်, ဘၣ်ဃးဒီးတၢ်သံကွၢ်လၢအဝဲသ့ၣ်အတၢ်သိၣ်တၢ်သီအဂ့ၢ်, ဒီးတမ့ၢ်ဘၣ်တၢ်ဂ့ၤဘၣ်သံမ့ၢ်ဂ့ၤ, ဘၣ်စၢဃာ်မ့ၢ်ဂ့ၤနီတမံၤဘၣ်. ဒီးယနၢ်ဟူလၢတၢ်ကူၣ်အၢပှၤတဂၤန့ၣ် ဘူးဒီးအကကဲထီၣ်ဝဲဒီး, ယမၢအလဲၤဆူနအိၣ်တကီၢ်ခါ, ဒီးယမၤလိာ်ပှၤပာ်တၢ်ကမၣ်လၢအလိၤတဖၣ်, ဒ်သိးအကစံးဘၣ်နၤလၢတၢ်ဘၣ်ဃးဒီးအီၤလီၤ. မ်နအိၣ်ဆူၣ်အိၣ်ချ့တက့ၢ်. မၤသးဒ်န့ၣ်ဒီး ပှၤသုးဖိတဖၣ် ဒ်တၢ်မၤလိာ်အီၤအသိးန့ၣ်, ဟံးန့ၢ်စီၤပီလူးလၢမုၢ်နၤ, ဒီးဆှၢအီၤဆူအၤတံပၤတြံလီၤ. ဒီးလၢမုၢ်ဆ့ၣ်ထီၣ်တနံၤန့ၣ်, က့ၤက့ၤဝဲဆူပှၤသုးဖိအဟံၣ်ပူၤ, ဒီးပာ်လီၤတဲာ်ကသ့ၣ်သုး, ဒ်သိးအဝဲသ့ၣ်ကလဲၤဒီးအီၤလီၤ. အဝဲတဖၣ်န့ၣ် လဲၤပၢၢ်လၢကဲစၤရံ, ဒီးဟ့ၣ်လီၤလံာ်လၢပဒိၣ်ဖးဒိၣ်အစုပူၤ, ဒီးပာ်လီၤစီၤပီလူးလၢအမဲာ်ညါလီၤ. ဒီးပဒိၣ်ဖးဒိၣ်ဖးလံာ်, ဒီးသံကွၢ်ဝဲ, မ့ၢ်အဘၣ်ဃးဒီးကီၢ်မနုၤတဘ့ၣ်လဲၣ်. ဒီးတုၤအသ့ၣ်ညါလၢအဘၣ်ဃးဒီးကီၢ်ကံလံကံဒီး, စံးဝဲဒၣ်, တုၤပှၤပာ်တၢ်ကမၣ်လၢနလိၤဟဲတုၤဒီး, ယကနၢ်ဟူနကလုၢ်လီၤ. ဒီးမၤလိာ်ဝဲလၢပှၤကပၢၤအီၤလၢစီၤဟ့ရိာ်အဟံၣ်ပူၤလီၤ.